မၤကူး အဆၢဒိၣ် 10. ဒီးဂဲၤဆၢထၢၣ်လၢတၢ်အလီၢ်ဖဲန့ၣ်, ဒီးလဲၤကျဲလၢယၤဒ့ၣ်ဝၤဘၣ်ခီ ဆူယူဒၤအကီၢ်ဃၢၤန့ၣ်လီၤ. ဒီးပှၤဂီၢ်မုၢ်ဟဲအိၣ်ဖှိၣ်ကဒီးဆူအအိၣ်, ဒီးအဝဲဒၣ်ဒ်အလုၢ်အလၢ်အသိး သိးက့ၤသီက့ၤကဒီးအီၤလီၤ. ဒီးပှၤဖၤရံၤၡဲတဖၣ်ဟဲဝဲ, ဒီးလ့ပစီအီၤ, ဒီးသံကွၢ်အီၤလၢ ပှၤပာ်မၤအမါ ဂ့ၤစ့ၢ်ကီးဧါ. ဒီးအဝဲဒၣ်စံးဆၢတၢ်, ဒီးစံးဘၣ်အီၤ, မ့ၢ်စီၤမိၤၡ့မၤလိာ်သုဒ်လဲၣ်. ဒီးအဝဲသ့ၣ်စံးဝဲဒၣ်, စီၤမိၤၡ့ဒုးကွဲးလံာ်လီၤဖှၣ်, ဒီးဒုးပာ်မၤအီၤလီၤ. ဒီးယ့ၣ်ၡူးစံးဆၢတၢ်, ဒီးစံးဘၣ်အီၤ, မ့ၢ်အကွဲးန့ၢ်သုတၢ်မၤလိာ်တမံၤအံၤ, လၢသုသူၣ်ကိၢ်သးကိၢ်အဃိလီၤ. လၢအတ့လီၤတၢ်အခီၣ်ထံးန့ၣ်, ယွၤတ့လီၤပိာ်မုၣ်ဒီးပိာ်ခွါလီၤ. အကူၣ်မ့ၢ်ဒ်န့ၣ်ဒီး, ပိာ်ခွါကဟးသဒၣ်အမိၢ်ဒီးအပၢ်, ဒီးကဘျုးအသးဒီးအမါ, ဒီးတၢ်လၢပှၤခံဂၤန့ၣ် ကကဲထီၣ်ပှၤတသွံၣ်ဃီတညၣ်ဃီလီၤ. မၤသးဒ်န့ၣ်ဒီး, တမ့ၢ်လၢၤဘၣ်ပှၤခံဂၤဘၣ်, မ့ၢ်ပှၤတသွံၣ်ဃီတညၣ်ဃီလီၤ. မၤသးဒ်န့ၣ်ဒီး, တၢ်လၢယွၤပာ်ဃုာ်ဝဲန့ၣ်, မ်ပှၤကညီသုတထုးဖှးတဂ့ၤ. ဒီးလၢဟံၣ်ပူၤန့ၣ် အပျဲၢ်အဘီၣ်သံကွၢ်ကဒီးအီၤလၢတၢ်န့ၣ်တမံၤအဂ့ၢ်အကျိၤလီၤ. ဒီးအဝဲဒၣ်စံးဘၣ်အီၤ, ဖဲဒၣ်ပှၤလၢအပာ်မၤအမါ, ဒီးအိၣ်ဃုာ်ဒီးပိာ်မုၣ်အဂၤတဂၤဂၤန့ၣ်, မ့ၢ်အအဲၣ်ဘၢအမါလီၤ. ဒီးပိာ်မုၣ်မ့ၢ်ပာ်မၤအဝၤ, ဒီးအိၣ်ဃုာ်ဒီးပိာ်ခွါအဂၤတဂၤန့ၣ်ဒီး, မ့ၢ်အအဲၣ်ဘၢအဝၤလီၤ. ဒီးပှၤဟဲစိာ်ဖိသၣ်တဖၣ်ဆူအအိၣ်, ဒ်သိးအကထိးဘၣ်အီၤ, ဒီးအပျဲၢ်အဘီၣ်ဒုးပှၤလၢအဟဲစိာ်အီၤတဖၣ်အလိၤလီၤ. ဘၣ်ဆၣ်ဒီးယ့ၣ်ၡူးထံၣ်ဝဲဒီးတဘၣ်ဘၣ်အသးဘၣ်, ဒီးစံးဘၣ်အီၤ, ပျဲဖိသၣ်တဖၣ်န့ၣ် ဟဲဆူယအိၣ်တက့ၢ်, ဒီးတြီအီၤတဂ့ၤ. အဂ့ၢ်ဒ်အံၤ, ယွၤအဘီဖိမုၣ်ဖိမ့ၢ်ပှၤဒ်န့ၣ်အသိးလီၤ. ယစံးဘၣ်တဲဘၣ်သုတီတီအံၤ, ဖဲဒၣ်ပှၤလၢအတဒိးန့ၢ်ဘၣ်ယွၤအဘီအမုၢ်ဒ်ဖိသၣ်အသိးတဂၤဂၤန့ၣ်, တနုာ်ဘၣ်လၢအပူၤလ့ၤတက့ၢ်ဘၣ်. ဒီးစိာ်ဖိထီၣ်အီၤလၢအစုဒုၣ်လိၤ, ဒီးပာ်အစုလၢအလိၤ, ဒီးဆိၣ်ဂ့ၤအီၤလီၤ. ဒီးတုၤအဟးထီၣ်ဝဲဆူကျဲပူၤဒီး, ပှၤတဂၤဟဲဃ့ၢ်ဆူအအိၣ်, ဒီးချံးလီၤအခီၣ်, ဒီးသံကွၢ်အီၤ, သရၣ်လၢအဂ့ၤဧၢ, ဒ်သိးယကန့ၢ်ဘၣ်သးတၢ်မူအထူအယိာ်ဒီး, ယဘၣ်မၤတၢ်မနုၤတမံၤလဲၣ်. ဒီးယ့ၣ်ၡူးစံးဘၣ်အီၤ, ဘၣ်မနုၤလၢနကိးယၤလၢအဂ့ၤလဲၣ်. ပှၤအဂ့ၤတအိၣ်ဘၣ်. အိၣ်ထဲယွၤတဂၤဧိၤလီၤ. တၢ်မၤလိာ်တဖၣ်နသ့ၣ်ညါလံ. မၤသံပှၤကညီတဂ့ၤ, အဲၣ်ဘၢမါအဲၣ်ဘၢဝၤတဂ့ၤ, ဟုၣ်တၢ်တဂ့ၤ, အုၣ်နသးလၢတၢ်ကတိၤကဘျံးကဘျၣ်တဂ့ၤ, လီအီၣ်ပှၤဂၤအတၢ်တဂ့ၤ, ယူးယီၣ်နမိၢ်ဒီးနပၢ်တက့ၢ်. ဒီးအဝဲဒၣ်စံးဆၢတၢ်, ဒီးစံးဘၣ်အီၤ, သရၣ်ဧၢ, တၢ်န့ၣ်တဖၣ်ခဲလၢာ် ယတိၢ်န့ၢ်လၢယဖိသၣ်ခွါထီၣ်လံၤလံၤန့ၣ်လီၤ. ဒီးယ့ၣ်ၡူးကွၢ်အီၤ, ဒီးအဲၣ်အီၤ, ဒီးစံးဘၣ်အီၤ, နတလၢတပှဲၤဘၣ်အိၣ်တမံၤလီၤ. ဖဲဒၣ်နတၢ်အိၣ်တဖၣ်န့ၣ် လဲၤဆါကွံာ်, ဒီးဟ့ၣ်တၢ်လၢပှၤဖှီၣ်ဖိယာ်ဖိတက့ၢ်. ဒီးနကအိၣ်ဒီးနတၢ်လုၢ်ဒိၣ်ပှ့ၤဒိၣ်လၢမူခိၣ်, ဒီးဟဲပိာ်ယခံတက့ၢ်. ဒီးအမဲာ်လီသပှၢ်လၢတၢ်ကတိၤတထံၣ်န့ၣ်အဃိ, ဒီးအသူၣ်အုးအသးအုး, ဒီးက့ၤက့ၤဝဲလီၤ. အဂ့ၢ်ဒ်အံၤ, အစုလီၢ်အခီၣ်ကိၣ်အိၣ်အါမးလီၤ. ဒီးယ့ၣ်ၡူးကွၢ်တြံၤဝဲ, ဒီးစံးဘၣ်အပျဲၢ်အဘီၣ်, ပှၤအထူးအတီၤတဖၣ် လဲၤနုာ်ဆူယွၤအဘီအမုၢ်အပူၤန့ၣ် ကီဆံးဒိၣ်လဲၣ်. ဒီးအပျဲၢ်အဘီၣ်ကမၢကမၣ်ဝဲလၢအတၢ်ကတိၤတဖၣ်န့ၣ်အဃိလီၤ. ဒီးယ့ၣ်ၡူးစံးဆၢကဒီးတၢ်, ဒီးစံးဘၣ်အီၤ, ဖိသ့ၣ်လံၤသ့ၣ်ဧၢ, ပှၤလၢအသန့ၤအသးလၢအတၢ်ထူးတၢ်တီၤတဖၣ်န့ၣ် လဲၤနုာ်ဆူယွၤအဘီအမုၢ်အပူၤန့ၣ် ကီဆံးဒိၣ်လဲၣ်. ကီၤလၤအူဝးဖျိထးအမဲာ်ခံပူၤန့ၣ် ညီနုၢ်ပှၤအထူးအတီၤလဲၤနုာ်ဆူယွၤအဘီအမုၢ်အပူၤတက့ၢ်လီၤ. ဒီးအဝဲသ့ၣ်ပာ်အသးကမၢကမၣ်ဒိၣ်ဒိၣ်ကလဲာ်, ဒီးစံးလိာ်အသး, ဒီးမ့ၢ်မတၤတုၤလၢတၢ်အုၣ်က့ၤခီၣ်က့ၤကသ့တဂၤလဲၣ်. ဒီးယ့ၣ်ၡူးကွၢ်ထံအီၤ, ဒီးစံးဝဲဒၣ်, တသ့ဘၣ်ဒီးပှၤကညီဘၣ်ဆၣ်ဒီး, တသ့ဘၣ်ဒီးယွၤန့ၣ်တမ့ၢ်ဘၣ်. အဂ့ၢ်ဒ်အံၤ, ယွၤသ့တၢ်လၢာ်လီၤ. ဒီးစီၤပ့းတရူးစံးဘၣ်အီၤ, ကွၢ်ကွၢ်, ပဝဲဒၣ်အံၤ, ပဟးသဒၣ်တၢ်ခဲလၢာ်ဒီးပပိာ်နခံလံ. ဒီးယ့ၣ်ၡူးစံးဆၢတၢ်, ဒီးစံးဝဲဒၣ်, ယစံးဘၣ်တဲဘၣ်သုတီတီအံၤ, ပှၤလၢအဟးသဒၣ်အဟံၣ်အဃီမ့ၢ်ဂ့ၤ, အဒီပုၢ်ဝဲၢ်မုၣ်မ့ၢ်ဂ့ၤ, အဒီပုၢ်ဝဲၢ်ခွါမ့ၢ်ဂ့ၤ, အမိၢ်မ့ၢ်ဂ့ၤ, အပၢ်မ့ၢ်ဂ့ၤ, အဖိအမါမ့ၢ်ဂ့ၤ, အဖိအလံၤမ့ၢ်ဂ့ၤ, အစံာ်ဧိၤပှဲၤဧိၤမ့ၢ်ဂ့ၤ, လၢယဃိဒီးလၢတၢ်သးခုကစီၣ်အဃိန့ၣ်, ကန့ၢ်က့ၤအါန့ၢ်အလီၢ် 100, လၢအအံၣ်တဃၣ်, ဒီးအဟံၣ်အဃီ, ဒီးအဒီပုၢ်ဝဲၢ်မုၣ်, ဒီးအဒီပုၢ်ဝဲၢ်ခွါ, ဒီးအမိၢ်, ဒီးအဖိအလံၤ, ဒီးစံဧိၤပှဲၤဧိၤ, အိၣ်ဒီးတၢ်မၤအၢမၤနးအီၤ, ဒီးတၢ်မူအထူအယိာ်လၢခဲကိာ်တဃၣ်န့ၣ် ကိးဂၤဒဲးလီၤ. ဘၣ်ဆၣ်ဒီးပှၤအိၣ်ဝဲလၢညါအါဂၤန့ၣ် ကအိၣ်က့ၤဝဲလၢခံ, ဒီးပှၤအိၣ်ဝဲလၢခံန့ၣ် ကအိၣ်က့ၤဝဲလၢညါလီၤ. ဒီးအိၣ်ဝဲလၢကျဲဖဲအလဲၤထီၣ်ဆူယရူၤၡလ့ၣ်လီၤ. ဒီးယ့ၣ်ၡူးလဲၤလၢညါ, ဒီးအဝဲသ့ၣ်ကမၢကမၣ်ဒီးအသူၣ်ပျံၤအသးဖုးဒီးပိာ်ဝဲအခံလီၤ. ဒီးဟံးန့ၢ်ကဒီးပှၤ 12 ဂၤန့ၣ်, ဒီးစံးဘၣ်တဲဘၣ်အီၤလၢတၢ်လၢအကဟဲဘၣ်အကစၢ်ဒၣ်ဝဲအဂ့ၢ်န့ၣ်လီၤ. စံးဝဲ, ကွၢ်ကွၢ်, ပလဲၤထီၣ်ဆူယရူၤၡလ့ၣ်, ဒီးပှၤကညီဖိခွါအံၤ ကဘၣ်တၢ်ဟ့ၣ်လီၤကွံာ်အီၤဆူပှၤလုၢ်တၢ်အခိၣ်, ဒီးပှၤကွဲးလံာ်သ့ၣ်တဖၣ်အစုပူၤ, ဒီးကစံၣ်ညီၣ်ဘၢသံအီၤ, ဒီးကဟ့ၣ်လီၤကွံာ်အီၤဆူပှၤကလုာ်တဖၣ်အစုပူၤ, ဒီးအဝဲသ့ၣ်တဖၣ်ကဒုးဒွဲၣ်အီၤ, ဒီးကတီၤအီၤ, ဒီးကထုးဖှဲးဘၣ်အီၤ, ဒီးကမၤသံအီၤလီၤ. ဒီးလၢသၢနံၤတနံၤန့ၣ် ကဂဲၤဆၢထၢၣ်က့ၤဝဲလီၤ. ဒီးစီၤစ့ဘ့းဒဲးအဖိခွါ စီၤယၤကိာ်ဒီးစီၤယိၤဟၣ် ဟဲဆူအအိၣ်ဒီးစံးဝဲဒၣ်, သရၣ်ဧၢ, ဖဲဒၣ်ပဃ့တၢ်တမံၤန့ၣ် ပသးအိၣ်လၢနကမၤန့ၢ်ပှၤလီၤ. ဒီးအဝဲဒၣ်စံးဘၣ်အီၤ, သုသးအိၣ်လၢယကမၤန့ၢ်သုလၢမနုၤတမံၤလဲၣ်. ဒီးအဝဲသ့ၣ်စံးဘၣ်အီၤ, ဟ့ၣ်ပှၤလၢပကဆ့ၣ်နီၤလၢနစုထွဲတဂၤ, ဒီးလၢနစုစ့ၣ်တဂၤ, လၢနလၤနကပီၤအပူၤတက့ၢ်. ဒီးယ့ၣ်ၡူးစံးဘၣ်အီၤ, သုဃ့မနုၤမနုၤလဲၣ်န့ၣ် သုတသ့ၣ်ညါဘၣ်. လီခီလၢယအီန့ၣ် သုအီဘၣ်ကကဲဧါ. ဒီးတၢ်ဒိးဘျၢလၢယဒိးဘျၢန့ၣ် သုဒိးဘျၢဘၣ်ကကဲဧါ. ဒီးအဝဲသ့ၣ်စံးဘၣ်အီၤ, ကဲဝဲသၢ. ဒီးယ့ၣ်ၡူးစံးဘၣ်အီၤ, သုကအီလီခီလၢယအီန့ၣ်သပှၢ်တၢၢ်, ဒီးတၢ်ဒိးဘျၢလၢယဒိးဘျၢန့ၣ် သုကဒိးဘျၢလီၤ. ဘၣ်ဆၣ်ဒီးတၢ်ဆ့ၣ်နီၤလၢယစုထွဲ, ဒီးလၢယစုစ့ၣ်န့ၣ်, မ့တမ့ၢ်ဘၣ်ပှၤလၢတၢ်ကတီၤပာ်လၢအဂီၢ်ဒီး, တမ့ၢ်ဘၣ်ယတၢ်လၢယကဟ့ၣ်အီၤဘၣ်. ဒီးတုၤပှၤဆံဆဲၣ်ဂၤန့ၣ် နၢ်ဟူဝဲဒီး အသးဒိၣ်ထီၣ်ဘၣ်စီၤယၤကိာ်ဒီးစီၤယိၤဟၣ်လီၤ. ဒီးယ့ၣ်ၡူးကိးဃီၤအီၤဆူအအိၣ်, ဒီးစံးဘၣ်အီၤ, သုသ့ၣ်ညါလၢပှၤလၢအကဲထီၣ်ပှၤကလုာ်တဖၣ်အခိၣ်, ပာ်ကစၢ်အသးလၢအဖီခိၣ်လီၤ. ဒီးအပဒိၣ်ပပှၢ်မၤအီၤလၢအစိကမီၤလီၤ. ဘၣ်ဆၣ်ဒီးတၢ်တဘၣ်မၤဘၣ်အသးဒီးသုဒ်န့ၣ်အသိးဘၣ်. မ့မ့ၢ်ဖဲဒၣ်ပှၤလၢတၢ်မိၣ်ကဲဒိၣ်အသးလၢသုကျါတဂၤဂၤန့ၣ်, ကကဲလၢသုခ့သုပှၢ်လီၤ. ဒီးဖဲဒၣ်ပှၤလၢတၢ်မိၣ်ကဲထီၣ်အသးလၢအခိၣ်လၢသုကျါတဂၤဂၤန့ၣ်, ကကဲပှၤခဲလၢာ်အကုၢ်အပှၤလီၤ. အဂ့ၢ်ဒ်အံၤ, ပှၤကညီဖိခွါအံၤ တဟဲဘၣ်ဝဲဒ်သိးပှၤကမၤအီၤလၢအခ့အပှၤအတၢ်ဘၣ်. မ့ၢ်ဒ်သိးအကမၤအခ့အပှၤအတၢ်မၤ, ဒီးဟ့ၣ်လီၤအသးလၢပှၤကညီအါဂၤအပှ့ၤလီၤ. ဒီးဟဲဝဲဆူယရံၤဃိလီၤ. ဒီးဖဲအဟးထီၣ်ကွံာ်ဒီးအပျဲၢ်အဘီၣ်ဒီးဂီၤဝီၤမုၢ်ဖးဒိၣ်လၢယရံၤဃိဒီး, စီၤတံၤမဲအဖိခွါ စီၤဘၤတံၤမဲအမဲာ်ဘျီၣ်တဂၤ ဆ့ၣ်နီၤဃ့တၢ်လၢကျဲဃၢၤလီၤ. ဒီးတုၤအနၢ်ဟူဝဲလၢအမ့ၢ်ပှၤနစၤရ့းဖိယ့ၣ်ၡူးဒီး ကိးပသူထီၣ်ဒီးစံးဝဲဒၣ်, စီၤဒၤဝံးအဖိခွါယ့ၣ်ၡူးဧၢ, သူၣ်ကညီၤသးကညီၤစၢ်ယၤတက့ၢ်. ဒီးပှၤအါဂၤဒူအလိၤ ဒ်သိးအကအိၣ်ဘှီကလာ်ဘၣ်ဆၣ်ဒီး, အဝဲဒၣ်ကိးပသူထီၣ်ဒိၣ်န့ၢ်အန့ၣ်တက့ၢ် အါအါကလဲာ်, စီၤဒၤဝံးအဖိခွါဧၢ, သူၣ်ကညီၤသးကညီၤစၢ်ယၤတက့ၢ်. ဒီးယ့ၣ်ၡူးအိၣ်ကတီၤ, ဒီးမၤလိာ်ဝဲလၢ ပှၤကကိးဃီၤအီၤလီၤ. ဒီးပှၤကိးဃီၤပှၤမဲာ်ဘျီၣ်ဒီးစံးဘၣ်အီၤ, ပာ်နသးခူတလ့ၢ်တက့ၢ်. ဂဲၤဆၢထၢၣ်, အဝဲဒၣ်ကိးနၤလီၤ. ဒီးအဝဲဒၣ်ကွံာ်လီၤကွံာ်အယာ်, ဒီးဂဲၤဆၢထၢၣ်ဒီးလဲၤဃီၤဝဲဆူယ့ၣ်ၡူးအအိၣ်လီၤ. ဒီးယ့ၣ်ၡူးကတိၤဆၢတၢ်, ဒီးစံးဘၣ်အီၤ, ဘၣ်နသးလၢယကမၤနၤလၢမနုၤတမံၤလဲၣ်. ဒီးပှၤမဲာ်ဘျီၣ်စံးဘၣ်အီၤ, ယကစၢ်ဧၢ, မ်ယကထံၣ်ထီၣ်တၢ်တက့ၢ်. ဒီးယ့ၣ်ၡူးစံးဘၣ်အီၤ, လဲၤတၢ်တက့ၢ်. နတၢ်နာ်န့ၣ် အုၣ်က့ၤခီၣ်က့ၤလံနၤလံ. ဒီးထံၣ်ထီၣ်တၢ်တကီၢ်ခါ, ဒီးပိာ်ထီၣ်ယ့ၣ်ၡူးအခံလၢကျဲန့ၣ်လီၤ.